ပကဖးဒိကနၣ်သကိးလံာ်စီဆှံသၢထီၣ် ဒ်သရၣ်လၢကဟ့ၣ်ပှၤတၢ်သိၣ်လိဃုထၢပာ်ဝဲအသိးန့ၣ်လီၤ. အခီၣ်ထံးတထီၣ် ဖျါဖဲ ခံမိၤၡ့အဆၢဒိၣ် 32 အဆၢဖိ 32, ခံမိၤၡ့အဆၢဒိၣ် 32 အဆၢဖိ 32, ဒီးခဲကနံၣ်အံၤ နမ့ၢ်မၤပူၤမၤဖျဲးအတၢ်ဒဲးဘးအါန့ၣ်, ဒီးမ့တမ့ၢ်ဘၣ်ဒီး တြူာ်ကွံာ်လၢ်ယမံၤလၢနလံာ်လၢနကွဲးတ့ၢ်တၢ်န့ၣ်တက့ၢ်. ခံထီၣ်တထီၣ် ဖျါဖဲခံမိၤၡ့အဆၢဒိၣ် 33 အဆၢဖိ 16, ခံမိၤၡ့အဆၢဒိၣ် 33 အဆၢဖိ 16, ဒီးပှၤကသ့ၣ်ညါဖဲအံၤလၢယဘၣ်ဘျုးဘၣ်ဖှိၣ်လၢနမဲာ်ညါ, ယၤဒီးနပှၤဂီၢ်မုၢ်လၢမနုၤတမံၤလဲၣ်. မ့ၢ်လၢနလဲၤတၢ်ဒီးပှၤအံၤတမ့ၢ်ဘၣ်ဧါ. ဒီးယၤဒီးနပှၤဂီၢ်မုၢ်မ့ၢ်န့ၣ် ပကအိၣ်လီၤဆီန့ၢ်ပှၤလၢအအိၣ်လၢဟီၣ်ခိၣ်ချၢဒီဘ့ၣ်ညါခဲလၢာ်တက့ၢ်လီၤ. သၢထီၣ်တထီၣ် ဒီးအကတၢၢ်တထီၣ် ဖျါဖဲ 1 ပ့းတရူးအဆၢဒိၣ် 2 အဆၢဖိ 9 ဒီး 10, 1 ပ့းတရူးအဆၢဒိၣ် 2 အဆၢဖိ 9 ဒီး 10, မ့မ့ၢ်သုဝဲသ့ၣ်အံၤ သုမ့ၢ်တၢ်အစၢၤအသွဲၣ်လၢအဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်စီၤပၤ, ပှၤစီဆှံတကလုာ်, ပှၤဂီၢ်မုၢ်လၢတၢ်ပှ့ၤက့ၤအီၤ, ဒ်သိးသုကလီၣ်ဖျါထီၣ်ပှၤလၢအကိးန့ၢ်သုလၢတၢ်ခံးဆူတၢ်လၤကပီၤလီၤလးအပူၤတဂၤ အတၢ်ဂ့ၤတၢ်ဝါန့ၣ်လီၤ. လၢထံးလၢမူန့ၣ် သုတမ့ၢ်ဘၣ်ပှၤတကလုာ်ဘၣ်, မ့မ့ၢ်ခဲကနံၣ်အံၤ သုမ့ၢ်ယွၤအပှၤတကလုာ်လီၤ. လၢထံးလၢမူန့ၣ် သုတဒိးဘၣ်တၢ်သးကညီၤဘၣ်, မ့မ့ၢ်ခဲကနံၣ်အံၤ သုဒိးဘၣ်တၢ်သးကညီၤလီၤ. တၢ်ဘျုး အခဲအံၤ ပဝဲခဲလၢာ်အဂီၢ် ကဘၣ်တၢ်ဟ့ၣ်ပှၤတၢ်သိၣ်လိခီဖျိပပၢ်သရၣ်ဒိၣ် Simon သီသးန့ၣ်လီၤ. အခဲအံၤဖံးလီၤတၢ်ဆၢကတီၢ်လၢသရၣ်ဒိၣ်စုပူၤန့ၣ်လီၤ. ပဆိကတၢၢ်စံးဘျုးကစၢ်ယွၤဒိၣ်မး လၢပချုးန့ၢ်ကဒီး နံၣ်သီလါသီ, ဒီးပအိၣ်စ့ၢ်ကီးဒီးတၢ်သဂၢၢ် နံၣ်သီလါသီအံၤ ခီဖျိလၢ တၢ်ဂ့ၢ်မိၢ်ပှၢ်လၢတဲဒၣ် နံၣ်သီလါသီတၢ်အိၣ်မူ လဲၤဒူဒူမၤဃူဃူ, တၢ်လံာ်စီဆှံအတၢ်ဘၣ်ထွဲဘၣ်တၢ်ဟ့ၣ်န့ၢ်ပှၤလၢ လံာ်လွံၢ်မိၤၡ့အဆၢဒိၣ် 14 အဆၢဖိ 6 တ 18 န့ၣ်လီၤ. ပမ့ၢ်ကွၢ်က့ၤဖဲန့ၣ် အဝဲအံၤစ့ၢ်ကီး မ့ၢ်ဒၣ် ပှၤဂီၢ်မုၢ် ကနုာ်လီၤဆူကီၢ်တၢ်စံးပာ်အပူၤန့ၣ် ဝဲသ့ၣ် စီၤမိၤၡ့မၢလဲၤကွၢ်ဃုာ်ကွၢ်ဆူၣ်တၢ်, ဒီးဖဲလၢအလဲၤကွၢ်ဃုာ်ကွၢ်ဆူၣ်တၢ်န့ၣ် အဝဲသ့ၣ် အခၢၣ်စးအဂၤ 10, ဒူၣ်အဒူၣ် 10 အခၢၣ်စးသ့ၣ်တဖၣ် ထံၣ်ဒီးပျံၤတၢ်ဒီးဟဲက့ၤ ပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤ, ဒီးပှၤဂီၢ်မုၢ်အသးပှ့ၤဝဲဒီးပျံၤတၢ်ဒီး ဟီၣ်သံဟီၣ်ယၢၤဂီၤ ပျံၤတၢ်ဖုးတၢ်, ဒီးလၢကလဲၤနုာ်ဆူကီၢ်တၢ်စံးပာ်န့ၣ် အဝဲသ့ၣ် ကဒုကဒ့ၣ်ပာ်ဒ့ၣ်ပာ်ကမၣ်လၢစီၤမိၤၡ့အလိၤ, ဒီးဖဲန့ၣ်န့ၣ် မ့မ့ၢ်ဒူၣ်ခံဒူၣ်အခၢၣ်စးတခီန့ၣ် လၢအမ့ၢ် စီၤယိၤၡူဒီးစီၤကၤလ့း အဝဲသ့ၣ်တခီဒု တဲဒၣ်မ့ၢ်ပှၤရဲန့ၣ် အဂံၢ်ဆူၣ်ဘါဆူၣ်အထံအကီၢ် လဲၤထီၣ်လဲၤထီ ထူဝဲတီၤဝဲ အိၣ်ဒီးတၢ် ဝ့ၢ်ခိၣ်ဒူလၢအကျၢၤမနုၤမတၤ, ဘၣ်ဆၣ်ဒီး ယွၤမ့ၢ်မၤတၢ်လၢပဂီၢ်န့ၣ် ပမၤအီၤ ပမၤနၢၤအီၤသ့သပှၢ်ကတၢၢ်လီၤ. အဃိဒီးလဲၤဒူဒူမၤဃူဃူ လၢနံၣ်သီလါသီ, အဝဲပကနုာ်လီၤဆူကီၢ်တၢ်စံးပာ် ပဘၣ်အိၣ်ဒီးတၢ်သးဒူ ဒီးတၢ်ဃူတၢ်ဖိးစ့ၢ်ကီးန့ၣ်လီၤန့ၣ် အဝဲပလံာ်စီဆှံ ပာ်ဖျါန့ၢ်ပှၤ ဖဲန့ၣ်စ့ၢ်ကီးလီၤ. အဃိဒီးဒ်ပှၤတကလုာ်အသိး ယဲတၢ်ဂ့ၢ်မိၢ်ပှၢ်န့ၣ် ဖဲမဟါအနံၣ်သီသ့ၣ်တဖၣ်န့ၣ် တဂၤတဂၤ ခိၣ်တီပရၢလီၤဆီလိာ်သး ဒ်ဒူၣ်တဒူၣ်အသိး ဒ်တၢ်အိၣ်ဖှိၣ်တဖှိၣ်အသိး ဒ်မနုၤမနုၤနီၤ အဝဲဘၣ်တၢ်ပာ်ဖျါန့ၢ်ပှၤ မ့မ့ၢ်ယတၢ်ဂ့ၢ်မိၢ်ပှၢ်တခီန့ၣ် ဒ်ပှၤကလုာ်တကလုာ်အသိး, အဃိဒီး ဖဲလၢပကထံၣ်ဘၣ်က့ၤ ဖဲပှၤတကလုာ်န့ၣ် ဖဲလၢနံၣ်ထီၣ်သီအနံၤစ့ၢ်ကီး ယပာ်ဖျါထီၣ် ပပှၤကညီတကလုာ်, ပှၤကညီတကလုာ်အံၤ ပတၢ်မ့ၢ်တၢ်ဒ်လဲၣ်, ဒီးပအိၣ်လၢတၢ်အပတီၢ်ဒ်လဲၣ်ဒီး ပကဘၣ်ကွၢ်ထံဆိကမိၣ်လီၤက့ၤပသး, ဒီးပမ့ၢ်ကွၢ်က့ၤတခီလၢတၢ်ခဲလၢာ်ပူၤန့ၣ် ပဘၣ်ဆိၣ်ဂ့ၤအါမး လၢပဒိးန့ၢ်ဘၣ်တၢ်သးခုကစီၣ်, လၢတၢ်သးခုကစီၣ်အဃိဒီးပတၢ်အိၣ်မူန့ၣ် အပတီၢ်ထီထီၣ်ဝဲဒၣ် လၢတၢ်အိၣ်မူအပတီၢ် လၢတၢ်ကိးမံၤဒဲး လဲၤထီၣ်လဲၤထီဝဲဒၣ်, ပမ့ၢ်ကွၢ်က့ၤလၢပှၤလၢအိၣ်ဒံးဒၣ်လၢ မံခိၣ်သိၣ်လၢ်ဒီး ဘါတၢ်ဂီၤတၢ်ဖီၣ်ရၢတုၤ အတၢ်လဲၤထီၣ်လဲၤထီမၤသးကဃၢတစဲး, အဃိဒီး အဝဲစ့ၢ်ကီးပဘၣ်မၤလိတၢ်လၢပတၢ်အိၣ်မူအပူၤ, ဒ်ပမ့ၢ်ဘၣ်ယွၤအပှၤဃုထၢဒီးယွၤအပှၤတကလုာ်, ဒ်ပဘၣ်တၢ်ကိးပှၤလၢ ပှၤကညီနီၤ, ဒီးပကိးလီၤပသးလၢပှၤကညီဒီးယတဲအီၤတ့ၢ်လံ, ပှၤကညီန့ၣ် ကိးလီၤသးလၢပှၤကညီ, မ့ၢ်ကလုာ်အဂၤဒုးကိးလီၤသးဒ်လဲၣ် ပတနၢ်ပၢၢ်အကျိာ်ဒီးပတသ့ၣ်ညါဘၣ်. အဃိဒီး ဖဲတခီဒီး တၢ်လၢပှၤတကလုာ်န့ၣ် ဘၣ်ထွဲဒီး တၢ်စံၣ်စိၤတဲစိၤ, ဘၣ်ထွဲဒီးတၢ်ဟဲလီၤစၢၤ, ပှၤတကလုာ်အတၢ်ကဲထီၣ်န့ၣ် စးထီၣ်လၢပှၤတဂၤ, ဝဲပှၤကညီတကလုာ်န့ၣ် ပဘၣ်စးလီၤလၢ ထီမဲပၢ်, တၢ်စံးဝဲဒၣ်ဒ်န့ၣ်, မ့မ့ၢ်ပှၤယူဒၤဖိ ပှၤအံၣ်စရ့လးဖိ, ဒီးပှၤဟံးလ့ၣ်ဖိန့ၣ် ဟဲလီၤစၢၤလၢစီၤအၤဘြၤဟၣ်, စးထီၣ်ဒၣ်လၢပှၤတဂၤ အတၢ်အါထီၣ်ဂီၢ်ထီၣ်ဒီး အတၢ်ကဲထီၣ် အါထီၣ်ဂီၢ်ထီၣ်ဒ် စီၤအၤဘြၤဟၣ်န့ၣ် ကစၢ်ယွၤတဲအီၤလၢ နကသူထီၣ်တၢ်ထီၣ် နကအိၣ်ဒီးနချံနသၣ်အါအါဂီၢ်ဂီၢ် ဒ်မ့ၣ်အူဟီၣ်ခိၣ်အသိး လၢပီၣ်လဲၣ်အကနံၣ်, ဒ်ဆၣ်ဖိဖိလၢမူခိၣ်လိၤအသိးန့ၣ်လီၤန့ၣ်, ဝဲပှၤတကလုာ်စ့ၢ်ကီး ပတၢ်ဟဲလီၤစၢၤ, အဝဲဒုးပတတဲအါလၢၤဘၣ်, ပှၤတကလုာ်တကလုာ်အတၢ်ဟဲလီၤစၢၤန့ၣ် လီၤစၢၤလၢပှၤတဂၤ ဝံၤဒီးအဖိအါထီၣ်လံ အလံၤအါထီၣ် တဆီတဆီတဆီ, ဒီးအိၣ်ပာ်ဖှိၣ်ထီၣ်သးအိၣ်သကိးဆိးသကိးဒ်သိးသိး လၢတၢ်အိၣ်တၢ်ဆိးအလီၢ်, လၢတၢ်ဖံးအီၣ်မၤအီၣ်အလီၢ်, ဒီးလုၢ်လၢ်သကဲးပဝးဒ်သိးလိာ်သး, ဒီးအခဲအံၤစ့ၢ်ကီး ယတဲတ့ၢ်လံသု, ဖဲလၢယလဲၤလၢ ကံၢ်မဲန့ၣ် ယထံၣ်ဘၣ်ပှၤကညီတကလုာ်အတၢ်ဂ့ၢ်တၢ်ကျိၤလၢဘၣ်တၢ်ပာ်ဖျါ ပာ်လုၢ်ပာ်ပှ့ၤအဝဲသ့ၣ်အတၢ်လၢအတၢ်အိၣ်မူ လၢအိၣ်မူတ့ၢ်ဝဲဒၣ်, ဒီးအဝဲဒၣ်သ့ၣ်တဖၣ်တဲဒၣ်လၢ တၢ်လၢပှၤကညီတကလုာ်အတၢ်အိၣ်မူန့ၣ် ကဲဘျုးကဲဖှိၣ်ကဲထီၣ်တၢ်ဆိၣ်လၢ ဘၢၣ်ကဝီၤ, ဘၢၣ်ကဝီၤလၢ ပတဲ ecology ပတ်ဝန်းကျင်ထိန်းသိမ်းမှုပိုင်းဆိုင်ရာ rotational planting, paddy planting ဘၣ်ဃးဒီးတၢ်သူၣ်ဘုသူၣ်ဃု အဝဲသ့ၣ် rotate ဝဲဒၣ်တဝီဘၣ်တဝီဒီး ကဲထီၣ်က့ၤတၢ်ပၢၤဃာ်က့ၤ ဟီၣ်ခိၣ်ညၣ်တ့ၢ်, ဒီးလဲၤဘၣ်ဘျိးဘၣ်ဒါဒီး ပလံာ်စီဆှံဒ်သိး မ်က ယတဲတ့ၢ်လံလၢ Jubilee, Jubilee န့ၣ် မ့ၢ်မူဒ်လဲၣ်တမူလၢတၢ်စံးဘျုးက့ၤကစၢ်ယွၤ, ဒီးဘၣ်မၤမနုၤမနုၤနီၤ, ဘၣ်ဒုးအိၣ်ဘှံးဟီၣ်ခိၣ် ဘၣ်မၤစၢၤက့ၤပှၤဖှီၣ်ဖိယာ်ဖိ, ပှၤလီၤတစ့, ပှၤဂံၢ်စၢ်ဘါစၢ်, တၢ်ဒ်သိးဘၣ်ပျၢ်ဖျဲးကွံာ်ကုၢ်သ့ၣ်တဖၣ်, ဒုးထူၣ်ဖျဲးကွံာ်အီၤ ကဘၣ်ဆၢထၢၣ်က့ၤလၢအဒုၣ်တၢ်ဒၣ်ဝဲ, ပှၤလၢအတၢ်န့ၢ်သါသ့ၣ်တဖၣ် လီၤမၢ်န့ၣ်, ပှၤသ့ၣ် မ့ၢ်လၢတၢ်ဖှီၣ်တၢ်ယာ်တၢ်ကီတၢ်ခဲအဃိန့ၣ်လီၤမၢ်န့ၣ် ပှၤဘၣ်ဟ့ၣ်က့ၤအီၤ, တၢ်သ့ၣ်တဖၣ်အံၤအိၣ်ဝဲဒၣ်, ဒီးပကွၢ်က့ၤတခီန့ၣ် ဖဲအံၤစ့ၢ်ကီးပှၤကညီတကလုာ်, ဒ်ပှၤတကလုာ်အသိး ပမ့ၢ်ပှၤကညီအဃိဒီး ပတၢ်လၢအလီၤဂာ်လိာ်သး အဝဲန့ၣ် တၢ်ကတိၤ, တၢ်ကတိၤလီၤဂာ်လိာ်သး အခဲအံၤပဖိပလံၤလၢ လီၤသးအုးလၢ တကတိၤလၢပှၤကညီကျိာ်ကဲၣ်ဆိးလၢၤဘၣ်. ဒီးအဝဲဝံသးစူၤ မိၢ်ပၢ်သ့ၣ်တဖၣ် ကတိၤယုၢ်အီၤလၢဟံၣ်လၢဃီ, ဒီးထဲန့ၣ်မးဒီး အဝဲတခါ ဒ်သိးပှၤတဲ ဘၣ်တဲလီၤ, ပှၤတဲ သုတဲအခဲခဲလီၤ ပနၢ်ပှဲၤလံ, ကပှဲၤမစါ ဘၣ်တဲလီၤ, ဒီးမ့ၢ်ကဲကဲတကဲကဲ ဘၣ်တဲလီၤ, အဝဲ ပတဆီၣ်ထီၣ်လိာ်ပခံလီၤ, ဘၣ်စံးဘျုးကစၢ်ယွၤလၢ ဝဲဝဲတခီဒုး ပသ့တၢ်ကတိၤ ဒီးပသ့စ့ၢ်ကီးလံာ်လဲၢ်တၢ်ကွဲးတၢ်ဖး လၢလံာ်အပတီၢ်လၢအထီဒ်သိး စာပေအတိုင်းအတာတခီဒုး ပလုၢ်တတုာ်ဘၣ်, ယဲအံၤလုၢ်တတုာ်စ့ၢ်ကီးဘၣ်. အဝဲစ့ၢ်ကီး ဘၣ်စံးဘျုးတၢ်အိၣ်ဖှိၣ် ဘၣ်စံးဘျုးမိၢ်ပၢ်ဖံဖုသ့ၣ်တဖၣ်လၢ အသိၣ်လိမၤယုာ်ပှၤ ကတိၤယုာ်ပှၤတၢ်လၢ ပှၤကညီကျိာ်, ယသကိးတဂၤ အဝဲကတိၤပှၤကညီကျိာ်စီၤ, အဝဲဖးပှၤကညီကျိာ်လံာ်တဘၣ်ကွဲးတဘၣ်, ဒီးဖဲလၢအဝဲဒၣ်တဲဒၣ် ဖဲလၢတၢ်ဖိသၣ်ခါ ပှၤမၤတၢ်ခိၣ်ခါအတၢ်မၤလိ ပှၤသိၣ်လိကညီကျိာ်အိၣ်ဒီးန့ၣ် တၢ်စံးလၢခိ တၢ်လိနၢ်လီၤစလိနၢ်ဟးခးထူၣ်ဖိတၢ်ဖိဒီး အခဲအံၤတၢ် ပှၤကညီကျိာ်အလံာ်လဲၢ် ဖးတဘၣ်ကွဲးတဘၣ် တၢ်မၤသးဒ်န့ၣ်နီၤ. အဝဲအဃိဒီး တၢ်ကတိၤဒ်သိးလိာ်သး, တၢ်အိၣ်တၢ်ဆိးဒ်သိးလိာ်သး အါတက့ၢ်စ့ၢ်ကီး ပတၢ်ဖံးအီၣ်မၤအီၣ်ဒ်သိးလိာ်သး lifestyle ဒီးနီၤ. အဝဲ တၢ်ဖံးအီၣ်မၤအီၣ်ဝဲပှၤကညီတကလုာ်န့ၣ် သူၣ်ဘုသူၣ်ဃု ထူစံာ်ထူပှဲၤ ထံတၢ်စွ့ အါတက့ၢ်အိၣ်ထဲပပှၤကညီ စံၣ်လီၤကီၢ် စံၣ်လီၤပှဲၤလီၤလီၤ. အခဲအံၤလီၤမၢ်န့ၢ်ပှၤစှၤလီၤဝဲဒၣ် မနုၤညါ တဝါမး ယဆိကမိၣ်တမ့ၢ်ကအိၣ်လၢၤဘၣ်. ဒ်သိးပအိၣ်ဒီး ခုၣ်အိၣ်သံၣ်အိၣ်လၢကစၢၢ်ခိၣ်စ့ၢ်ကီး, အဃိဒီးပတၢ် ကစၢ်ယွၤအတၢ်ဟ့ၣ်ပှၤတၢ်လၢပတၢ် ဒ်သိးလိာ်သး တၢ်မၤအီၣ်မၤအီ တၢ်ပာ်သူၣ်ပာ်သး လုၢ်လၢ်သကဲးပဝးသ့ၣ်တဖၣ်လီၤဂာ်သး စိတ်ပိုင်းဆိုင်ရာန့ၣ် လီၤဂာ်အီၤလီၤ. ဝဲပှၤကညီတကလုာ်အံၤ ပသ့ၣ်ညါလီၤ ပတၢ်အားနည်းချက် အားသာချက် ပသ့ၣ်ညါ, ပဂ့ၢ်ပကျိၤဘၣ်တၢ်ကွဲးန့ၢ်ပှၤလၢ ကိၣ်လၤအလံာ်တဘ့ၣ်, The Grandfather Long Leg, လံာ်ဝဲန့ၣ်ညါ Royal Karen of Burma လံာ်ဝဲန့ၣ်ညါဝံၤန့ၣ် ပာ်ဖျါဝဲဒၣ် ပှၤကညီတကလုာ်န့ၣ် အဝဲသ့ၣ်တဖၣ်အိၣ်ဝဲဒၣ်ဆိးဝဲဒၣ် မုာ်မုာ်ခုၣ်ခုၣ် ဘှံးဘှံးဘီဘီ မုာ်မုာ်လီၤ. တၢ်အ့ၣ်လိာ်ဆိးက့လိာ်တၢ်တအိၣ်ဘၣ်. မၤအီၣ်မၤအီသကိး ဒ်န့ၣ်ဒ်န့ၣ် တၢ်အ့ၣ်လိာ်ဆိးက့လိာ်လၢ သဝီခိၣ်သဝီနၢ်ကဘၣ် ဖြေရှင်းနည်းန့ၣ် တနံၤမးတဘျီတအိၣ်ဘၣ်. တအိၣ်စဲခဲဧိၤ, တအိၣ်စဲခဲဧိၤ. ဘၣ်ဆၣ်ဒီး မ့ၢ်အ့ၣ်လိာ်သးတကွၢ်လီၤလၢအမဲာ်, အဝဲပန့ဆၢၣ်, တကွၢ်လီၤအမဲာ် တကိးလီၤက့ၤအသး, လီၤသးအုးတၢ်, ဒီးတဃူလိာ်တဖိးလိာ်က့ၤအသး, တၢ်မၤသးဝဲ ပဘၣ်ပာ်ပသးစ့ၢ်ကီးလီၤ. ဒ်န့ၣ်အသိးလီၤ လၢပတၢ်ဆဲးတၢ်လၤ လၢပတၢ် ပတဲမး တၢ်သူၣ်ဝံၣ်သးဆၢ ပကွၢ်က့ၤ choir ဒီးတၢ်သးဝံၣ်ဒီး လၢဟဲလၢကိၣ်လၤကျိာ်ပှၤ ကျိာ်ထံက့ၤ ပှၤတၢ်သးဝံၣ်အ style စ့ၢ်ကီးဒီး ပပှၤကညီ ပကတဲ melody ရၢန့ၣ် လီၤဆီ အဖျၢၣ်အိၣ်ရၢန့ၣ်ဒုး အဝဲဒုးပတဲအါလီၤတအိၣ်, ဒ်ပကျိာ်ပကျါဒၣ်ဝဲအသိးန့ၣ် အပတီၢ်လၢအထီအိၣ်ဝဲဒၣ် အဝဲစ့ၢ်ကီး, ဒီးပအိၣ်ဒီးတၢ်ကူတၢ်ကၤလၢအလီၤဆီ, ပအိၣ်ဒီးပတၢ် ဂဲၤကလံၤ, ပအိၣ်ဒီးပတၢ်ဖိတၢ်လံၤသ့ၣ်တဖၣ်ဒ်ကျိာ်တၢ်အိၣ်, ဒီးတၢ်ဒ့တၢ်အူအပီးလီသ့ၣ်တဖၣ်, ပအိၣ်ဒီးပနီၢ်တယၢ်, ပအိၣ်ဒီးပပှၤကလုာ်အတၢ်သးဝံၣ်, တၢ်အံၤပှၤတကလုာ်, ဒ်ပှၤတကလုာ်အသိး, ပကလဲၤသကိးလၢနံၣ်သီလါသီအံၤ ဒူဒူ, ဒီးမၤဃူဃူ, အဝဲန့ၣ်န့ၣ် အလီၢ်ဝဲဒၣ်လီၤ. အဃိဒီး ဖဲလၢပကွၢ်က့ၤနီၤ, ပှၤအံၣ်စရ့လးဖိ အဝဲသ့ၣ်တဖၣ် လၢ တုၤလီၤလၢကစၢၢ်စံနါ, ဒီးစီၤမိၤၡ့လဲၤထီၣ်ဟံးန့ၢ် တၢ်မၤလိာ်အထံၣ် 10 အဆၢကတီၢ်န့ၣ်, အဝဲသ့ၣ် ပထံၣ်ဘၣ်လၢ စီၤမိၤၡ့လဲၤထီၣ်ယံာ်ဒီး အဝဲသ့ၣ်အသးပူၤန့ၣ် မ့ၢ်ဘၣ်မနုၤလဲၣ်. ဒီးမၤသးဒ်တကလၢာ်ဘၣ်ဝဲလၢကစၢ်ယွၤအိၣ်ဘူးဒီးအီၤအဃိဧါ, မၢဝဲဒၣ် စီၤအၤဟရိၣ်လၢ ကမၤန့ၢ်အီၤ ကီၢ်ဖံးထူဖိတဒု, အဝဲသ့ၣ်ဘါထီၣ်ဝဲဒၣ်. ပှၤလၢအထုးထီၣ်နၤလၢကီၢ်အဲၤကူပတူး လၢကုၢ်အလီၢ်န့ၣ် မ့ၢ်တၢ်အဝ့လီၤ. မၤဝဲအဂီၢ်ဒီးဘါထီၣ်ဝဲဒၣ်. ဒ်ပှၤကလုာ်အဂၤသ့ၣ်တဖၣ် အိၣ်ဒီးအတၢ်ဘူၣ်တၢ်ဘါလၢ တၢ်ဘါဂီၤဖံး တၢ်ဘါတၢ်ဂီၤတၢ်ဖီၣ်, အဝဲသ့ၣ်မၤဝဲဒၣ်ဒ်န့ၣ်. ဒီးစီၤမိၤၡ့ ဟဲက့ၤလီၤဒီး နၢ်ဟူတၢ်သီၣ်တၢ်သဲဒီးဆိကမိၣ်ဒၣ်လၢ တၢ်ဒ်ဒုးနုာ်ဘၣ်ဆၣ်ဒီး နီၢ်နီၢ်တခီန့ၣ် မ့ၢ်ဝဲဒၣ်ပှၤဂီၢ်မုၢ် ဂဲၤကလံၤဒီးသူၣ်ဖှံသးညီ ဒီးဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်. ဖဲန့ၣ်န့ၣ် စီၤမိၤၡ့အသးဒိၣ် ဒီးကွံာ်လီၤဝဲဒၣ် ပမ့ၢ်ဘၣ်တဲန့ၣ် လၢဘံဘၣ် လၢအဝဲဟဲက့ၤဆီၣ်လီၤဝဲတၢ်မၤလိာ်အထံၣ် 10 သ့ၣ်ဖးကွံာ်ဝဲဒၣ်. ဖဲန့ၣ်န့ၣ် ကစၢ်ယွၤစံၣ်ညီၣ်ပှၤဂီၢ်မုၢ် ပှၤသံလၢအကလး, ပှၤသံဖဲန့ၣ်န့ၣ်, အဃိဒီး ဖဲလၢအဝဲသ့ၣ် ဘၣ်ကွၢ်ဆၢၣ်မဲာ်တၢ်သံဒ်န့ၣ်အခါန့ၣ် လဲၤထီၣ်ဝဲဒၣ် ဟးလၢတဘူၣ်လၢၤဘၣ် ပျံၤတၢ်ဘၣ်ယိၣ်တၢ်, လၢခံ စီၤမိၤၡ့ကစၢ်ယွၤကတိၤတၢ်ဒီးအီၤလၢတၢ်အၢၣ်အပူၤ, ဒီးအဝဲသ့ၣ် ကစီၤမိၤၡ့ဘၣ်လဲၤထီၣ်ဆူကစၢၢ်ခိၣ်ဒီး ကစၢ်ယွၤကတိၤတၢ်ဒီးအီၤ, ပှၤဂီၢ်မုၢ်တခီန့ၣ် အဝဲသ့ၣ်ပျံၤတၢ်, တၢ်သီၣ်ဒ် လီသီၣ်အသိး, ဒီးအဝဲသ့ၣ်ပျံၤတၢ်ဖုးတၢ်ဒီး အဝဲသ့ၣ်တဲဒၣ် စီၤမိၤၡ့ဧၢ, လဲၤတၢ်, လဲၤနဲ, ဒီးကစၢ်ယွၤစ့ၢ်ကီးတပျဲပှၤဂီၢ်မုၢ်လဲၤဘူးလၢကစၢၢ်ဘၣ်. ဒီးလဲၤနဲကတိၤတၢ်ဒီးကစၢ်ယွၤ, ကစၢ်ယွၤအတၢ်ကတိၤန့ၣ် ဟဲက့ၤစိာ်ဆူပအိၣ်, ဒီးပကမူထွဲပိာ်ထွဲ, ဒီးဒ်န့ၣ်အသိးလီၤ. ပမ့ၢ်ဘၣ်တဲန့ၣ် ပှၤဂီၢ်မုၢ်ပျံၤတၢ်ဖုးတၢ်ဒီး အဝဲသ့ၣ်အိၣ်ပှီၢ်လီၤက့ၤတၢ်ဖဲန့ၣ်, ဒီးတုၤလီၤလၢအဆၢကတီၢ်ဘၣ်လၢ ကစၢ်ယွၤမၢအလဲၤထီၣ်ဆူမဲာ်ညါ, လဲၤတက့ၢ်, ဖဲလၢမက လံာ် 2 မိၤၡ့ အဆၢဒိၣ် 33 အဆၢဖိ 16 န့ၣ်, ယမဲာ်ကလဲၤတၢ်ဒီးသု, စီၤမိၤၡ့ထုကဖၣ်တၢ်တဲဒၣ်, ကစၢ်ဧၢ, ပှၤကလုာ်တဖၣ် ပှၤအဂုၤအဂၤသ့ၣ်တဖၣ် ကသ့ၣ်ညါလၢ နမ့ၢ်လဲၤတၢ်ဒီးပှၤဒ်လဲၣ်, အဝဲနအိၣ်ဒီးပှၤဒ်လဲၣ်, နအိၣ်ပူၤပှၤဒ်လဲၣ်, မ့ၢ်လၢနမဲာ်လဲၤတၢ်ဒီးပှၤတမ့ၢ်ဘၣ်. နမဲာ်မ့ၢ်တလဲၤတၢ်ဒီးပှၤဒီး ပသုတလဲၤထီထီၣ်ဘၣ်လၢတၢ်လီၢ်ဝဲတဂ့ၤ. ပသုတလဲၤထီၣ်တဂ့ၤ, ပကအိၣ်ဘၣ်ဖဲလီၤ. ပကသူၣ်မံသးမံဖဲ ဘၣ်ဆၣ်ဒီးကစၢ်ယွၤမၢလဲၤဒီး ပသ့ၣ်လဲၤတၢ်န့ၣ်လီၤ. အဃိဒီး ဖဲန့ၣ်စီၤမိၤၡ့တဲဒၣ်, နမဲာ်မ့ၢ်လဲၤတၢ်ဒီးပှၤဒီး ယၤဒီးနပှၤဂီၢ်မုၢ် ပကအိၣ်လီၤဆီန့ၢ် ပှၤကလုာ်ခဲလၢာ်တက့ၢ်လၢဟီၣ်ခိၣ်ချၢလီၤ. ပမ့ၢ်ပှၤဒ်ပှၤတကလုာ်အသိး ပကဘၣ်အိၣ်လီၤဆီန့ၢ် ပှၤအဂုၤအဂၤသ့ၣ်တဖၣ် လၢလုၢ်လၢ်သကဲးပဝး တမ့ၢ်လၢတၢ်အၢအဂီၢ်ဘၣ်, ကဘၣ်မ့ၢ်လၢတၢ်ဂ့ၤအဂီၢ်, လဲၤဃူဃူ, လဲၤဒူဒူ, မၤဃူဃူ, လဲၤလၢတၢ်သးဒူတၢ်သးခုတလ့ၣ်, အဝဲ မၤသကိးတၢ်လၢတၢ်ဃူတၢ်ဖိးန့ၣ်တက့ၢ်. အဃိဒီးဖဲအံၤပထံၣ်ဘၣ် လၢတၢ်လဲၤသကိးတၢ်ဒ်အံၤအပူၤန့ၣ်န့ၣ် သန့ၤထီၣ်သးလၢမတၤအဖီခိၣ်လဲၣ်. ခိၣ်နၢ်, ခိၣ်နၢ်မ့ၢ်ဂ့ၤန့ၣ် ပှၤဂီၢ်မုၢ်ဂ့ၤလီၤ. ခိၣ်နၢ်မ့ၢ်တဂ့ၤန့ၣ် ပှၤဂီၢ်မုၢ်တဂ့ၤဘၣ်န့ၣ် ပသ့ၣ်ညါလဲၤတ့ၢ်လီၤ. အဃိဒီး ဖဲအံၤပထံၣ်ဘၣ်လၢ မ့ၢ်သုတၢ်ကတိၤန့ၣ် one for all, one for all, all for one, လၢတၢ်ဂ့ၤအဂီၢ်န့ၣ် ပှၤတဂၤလၢပှၤအါဂၤအဂီၢ် ဟဲထီၣ်တၢ်ဆိၣ်ဂ့ၤဖးဒိၣ်န့ၣ်လီၤ. ဒီးအဝဲသ့ၣ်တဖၣ်လဲၤထီၣ်ဝဲဒၣ် ဒီးနုာ်လီၤန့ၢ်ဘၣ်သါကီၢ်တၢ်စံးပာ်, တချုးလၢအနုာ်လီၤန့ၢ်ဘၣ်သါန့ၣ် ပမ့ၢ်ကလၢ ဘၣ်ဃးဒီး ပှၤအံၣ်စရ့လးဖိသ့ၣ်တဖၣ် ဖဲလၢအဝဲသ့ၣ် ကစၢ်ယွၤစံၣ်ညီၣ်အီၤန့ၣ် စီၤမိၤၡ့ထုကဖၣ်တၢ်လၢအဂီၢ် လၢလံာ်ခံမိၤၡ့အဆၢဒိၣ် 32 အဆၢဖိ 32 တဲဒၣ် ခဲကနံၣ်အံၤ နမ့ၢ်မၤပူၤမၤဖျဲးအတၢ်ဒဲးဘးန့ၣ်, ဒီးမ့တမ့ၢ်ဘၣ်ဒီး တြူာ်ကွံာ်လၢယမံၤလၢနလံာ်လၢနကွဲးတ့ၢ်တၢ်န့ၣ်တက့ၢ်. One for all. အဝဲဒၣ် ဒ်ခိၣ်နၢ်လၢအဂ့ၤတဂၤဒီး တူၢ်ဆါခီၣ်ဆါတၢ်လၢ အပှၤဂီၢ်မုၢ်အဂီၢ်, အဝဲဒၣ် ပှၤဂီၢ်မုၢ်အံၤ ဝံသးစူၤပျၢ်ဘၣ်တၢ်ကမၣ်, နမ့ၢ်ပျၢ်တၢ်ကမၣ်န့ၣ် အခီပညီန့ၣ် တၢ်စံၣ်ညီၣ်ဃာ်လၢအဂီၢ်တအိၣ်လၢၤဘၣ်, တၢ်ပျၢ်ဖျဲးကအိၣ်ဝဲဒၣ်, တၢ်မုာ်တၢ်ခုၣ်ကအိၣ်ထီၣ်က့ၤဝဲဒၣ်, တၢ်ပျံၤတၢ်ဘၣ်ယိၣ်အလီၢ်တအိၣ်လၢၤဘၣ်, တၢ်အိၣ်မူမူကမၤနၢၤတၢ်, အဃိဒီး ပျၢ်ဘၣ်တၢ်ကမၣ်, နမ့ၢ်တပျၢ်တခီဒု ယၤဘီၣ်, ယမ့ၢ်တၢ်ခိၣ်တၢ်နၢ်တဂၤ လၢပှၤအါဂၤအခၢၣ်စးန့ၣ် ယမံၤလၢလံာ်မူအပူၤန့ၣ် ထုးထီၣ်ကွံာ် ယကသံဒၣ်ဝဲ, တမ့ၢ်လၢဆၢသံလိာ်သးဘၣ်, အသးအိၣ်လၢကဟ့ၣ်လီၤသး, မၤတနံၤ ပလဲၤသကိးတၢ် လၢပလဲၤခူၣ်လီၤပဒီပုၢ်ဝဲၢ်မုၣ်တဂၤ, ဒီးပဟဲက့ၤဒီးသိလ့ၣ် ဖဲအံၤယသ့ၣ်နီၣ်, ဒီး ပျိဝဲနဲ ပစံၣ်လီၤတလၢာ်ဒံးဘၣ် ပဲတြီအီၣ်လိာ်သးန့ၣ် ပပှၤနီၣ်သိလ့ၣ်အီၤ ကးတံာ်က့ၤပဲတြီဒီး ပဖိမုၣ်တဂၤ ဒီး အန့ၣ် အကိးကတံာ် ယသ့ၣ်နီၣ် ဖဲန့ၣ်န့ၣ်ယကွၢ် ယဲစ့ၢ်ကီးယစုအအိၣ်ဖဲန့ၣ် ယကထုးလီၤယစုအကီကီ ဒီး အဝဲ အဃိဒီးအလီၢ်မ့ၢ်အိၣ်န့ၣ် တၢ်ခိၣ်တၢ်နၢ်န့ၣ် ကဘၣ်တူၢ်ဃုာ်တၢ် ကဘၣ်တူၢ်တၢ်လၢညါလၢညါလီၤ. စီၤမိၤၡ့အဝဲဒၣ် အသးဒ်အံၤအသိး one for all ဒီးပထံၣ်ဘၣ်လၢခိၣ်နၢ်လၢအဂ့ၤသ့ၣ်တဖၣ်အဂီၢ်န့ၣ်န့ၣ် အဝဲသ့ၣ်လၢအပှၤဂီၢ်မုၢ်အဂီၢ်န့ၣ် ဆှၢဝဲဆူ အီၣ်ဆၣ်လီၢ်လါဟ့ ပှၤကွၢ်သိလၢအဂ့ၤ ဆှၢဝဲဒၣ်, ဒီးပမ့ၢ်ကွၢ်လၢလံာ်ယိၤဟၣ်အဆၢဒိၣ် 10 အပူၤန့ၣ် ပှၤကွၢ်သိလၢအဂ့ၤန့ၣ် ကွၢ်အသိ, ဒီးလုၢ်အီၣ်လုၢ်အီဝဲ, ဒီသဒၢဝဲ လၢထွံၣ်မံၤဒီးတၢ်သူသ့ၣ်တဖၣ်, ခ့ယုၢ်သ့ၣ်တဖၣ် သုတဟဲထုးန့ၢ်အီၣ်န့ၢ်တဂ့ၤန့ၣ်လီၤ. အဝဲ one for all, one for all အဂၤတဂၤန့ၣ် မတၤလဲၣ်န့ၣ် ထံၣ်ဘၣ်လၢ 1 ၡမူၤအ့လး အဆၢဒိၣ် 12 အဆၢဖိ 23 န့ၣ် ဖဲစီၤၡမူၤအ့လးလီၤ. စီၤၡမူၤအ့လးဖဲလၢအဝဲကဲထီၣ်ပှၤစံၣ်ညီၣ်ကွီၢ်လၢခံကတၢၢ်တဂၤ, ဒီးမ့ၢ်စ့ၢ်ကီးဝံတဂၤလၢဘၣ်တၢ်ဃုထၢအီၤ, ဒီးအဝဲဒၣ်ဆှၢအပှၤဂီၢ်မုၢ်, စံၣ်ညီၣ်ပှၤဂီၢ်မုၢ်, သိၣ်လိသီလိဝဲ, အဝဲအတၢ်ကတိၤလၢကတိၤဝဲန့ၣ်ဒီး တလီၤတဲာ်ဘၣ်ဆူဟီၣ်ခိၣ်လိၤဘၣ်, ပှၤဂီၢ်မုၢ်ဒိကနၣ်, ဒီးဖဲန့ၣ်န့ၣ် ပထံၣ်ဘၣ် လၢခံ ပှၤဂီၢ်မုၢ်စ့ၢ်ကီး ဒ်သိးဒၣ် ပှၤဟီၣ်ခိၣ်ဖိအဂၤ, ပှၤကလုာ်အဂၤ, ပှၤကလုာ်အဂၤအိၣ်ဒီးစီၤလိၣ်စီၤပၤ, အိၣ်ဒီးအတၢ်ဆဲးတၢ်လၤ, အိၣ်ဒီးအတၢ်လၤတၢ်ကပီၤ, စီၤပၤအလၤကပီၤန့ၣ် အဝဲသ့ၣ်သးလီၤစီၤပၤ, ဒ်သိးဒၣ်ဝဲပှၤကညီတကလုာ်စ့ၢ်ကီး ပသးလီၤပစီၤပၤလီၤ. ပှၤဟဲပၢဝဲပတကဲး, ပတကဲး တၢ်ကမၤသး, အဃိဒီးဖဲလၢ ပှၤဂီၢ်မုၢ်ဃ့စီၤပၤန့ၣ် စီၤၡမူၤအ့လးအသးဘၣ်ဒိ, ဒီးအဝဲကဲခိၣ်ကဲနၢ်လၢဆၢကတီၢ်ဝဲန့ၣ်, ဘၣ်ဆၣ်ကစၢ်ယွၤဒုးသ့ၣ်ညါအီၤ တမ့ၢ်ပှၤဂီၢ်မုၢ်တြူာ်ကွံာ်နၤဘၣ်, ပှၤဂီၢ်မုၢ်တြူာ်က့ၤယၤတခီ, တပာ်ယၤဒ်တၢ်ခိၣ်တၢ်နၢ်တဂၤလၢအဆှၢအီၤ, အကစၢ်ဒီးအယွၤလၢအဆှၢအီၤဘၣ်. အဃိန့ၣ်န့ၣ် ဒ်အဝဲသ့ၣ်ဆၢမုၢ်လၢ်ဝဲန့ၣ် ဃုထၢန့ၢ်အီၤစီၤပၤ, ဒီးဖဲလၢအဝဲဒၣ် လၢခံကစၢ်ယွၤန့ၢ်အီၤကျဲလၢကဘၣ်ဃုထၢဝဲန့ၣ် ဃုထၢဝဲဒၣ်စီၤပၤ စီၤစီလူး, တုၤအဝဲဒၣ်ဃုထၢဝဲဝံၤဒီး အးလီၤဝဲဒၣ်ဆူ ပှၤဂီၢ်မုၢ်အမဲာ်ညါအစုပူၤန့ၣ် အဝဲသုစီၤပၤလီၤ. သုကဘၣ်ဒိကနၣ်အကလုၢ်လီၤ. ကပၢသုလီၤ. တၢ်လၢဃ့သုန့ၣ် သုကဘၣ်ဟ့ၣ်လီၤ. ဃ့သုတၢ်ခိတၢ်သွဲဧါ, ကျိၣ်စ့ဧါ, တၢ်ခိတၢ်သွဲ သုကဘၣ်ဟ့ၣ်လီၤ. ကဃ့သုဖိခွါတဖၣ်လၢ ကနုာ်လီၤလၢအသုးပူၤဧါ, သုကဘၣ်ဟ့ၣ်လီၤ. ဃ့သုဖိမုၣ်တဖၣ်လၢကဟဲမၤတၢ်လၢအနုာ်ပူၤစီၤပူၤဧါ, သုကဘၣ်ဟ့ၣ်လီၤ. ဘၣ်ဆၣ်ဒီးဖဲအံၤတၢ်တဲဒၣ် လၢ 1 ၡမူၤအ့လးအဆၢဒိၣ် 12 အဆၢဖိ 23 န့ၣ်, မ့မ့ၢ်ယဲဒၣ်အံၤ ယဘါထုကဖၣ်န့ၢ်သုဂီၢ်န့ၣ်, မ်ယသုတဆိတ့ၢ်ဒီးမၤကမၣ်ဘၣ်ယွၤတဂ့ၤ. ယကဆိၣ်ဂ့ၤ, ယကသိၣ်လိသီလိသု လၢယွၤအတၢ်ဘၣ်အသး, ယွၤအတၢ်မၤလိာ်အသိး, ယကဘါထုကဖၣ်န့ၢ်သုဂီၢ်, ယမ့ၢ်တမၤဒ်န့ၣ်န့ၣ် အဝဲတဲဒၣ် ယကမၤကမၣ်ကစၢ်ယွၤ, ပာ်ဝဲလၢအမူအဒါလၢတလၢတပှဲၤ, အတၢ်ပာ်အသး, တၢ်ဆၢဂ့ၤဆၢဝါအပှၤကလုာ်, အဝဲမ့ၢ်တလိၤတဘၣ်န့ၣ်, မ့ၢ်ဒၣ်တၢ်မၤကမၣ်ကစၢ်ယွၤလီၤန့ၣ်, အဃိဒီးတဲဒၣ် သုတဆိတ့ၢ်ဒီး ယကဘါထုကဖၣ်န့ၢ်လၢသုဂီၢ်န့ၣ် မ်ယသုတဆိတ့ၢ်ဒီးမၤကမၣ်ဘၣ်ယွၤတဂ့ၤ. ယကသိၣ်လိသုလၢကျဲအဂ့ၤအဝါဒီးအတီအလိၤလီၤ. စီၤၡမူၤအ့လး one for all ဝဲဒၣ်အတၢ်ဟ့ၣ်လီၤသး လၢတၢ်တဂ့ၤတကပၤန့ၣ် one for all န့ၣ်အိၣ်တဂၤ, ပမ့ၢ်ဖးစ့ၢ်ကီး ဖဲလၢပှၤလဲၤထီၣ်ဒုးန့ၢ် ပှၤဝ့ၢ်ယရံၤဃိလၢ ထံကျိယၤဒ့ၣ်အမုၢ်နုာ်, ယရံၤဃိန့ၣ်န့ၣ် ပှၤဂီၢ်မုၢ်အသ့ၣ်ပိာ်ထီၣ်ခိၣ်နၢ်အခံ စီၤယိၤၡူ, စီၤကၤလ့ၣ်သ့ၣ်တဖၣ် ဒဲတၢ်, ဒီးအဝဲသ့ၣ်အိၣ်ဒီးဘၣ်လဲၤတရံးတၢ် တသီန့ၣ်တဝီ တသီတဝီ, တုၤလီၤလၢ 7 သီတသီန့ၣ် ဘၣ်လဲၤတရံးတၢ် နွံဝီ, ဒီးလၢခံကတၢၢ်တဝီန့ၣ် အဝဲသ့ၣ်ဘၣ်လၢအလဲၤတၢ်အခါတဘၣ်မၤသီၣ်ကလုၢ်ဘၣ်. တုၤအတၢ်ကလုၢ်လီၤဘၣ်န့ၣ် ကဘၣ်မၤသီၣ်သီၣ်ကလုၢ်, ဒီးအဝဲသ့ၣ်ဖဲန့ၣ်န့ၣ် ဝ့ၢ်ခိၣ်ဒူလီၤပှီၢ်ဝဲဒၣ်. အဃိဒီးတၢ်ဃူတၢ်ဖိး မၤဃူဃူ, လဲၤဒူဒူ, တဘၣ်ပျံၤတၢ်တဂ့ၤ, လဲၤဒူဒူ, မၤဃူဃူ, သုကမၤန့ၢ်ဝ့ၢ်ယရံၤဃိ, သုကမၤန့ၢ်ကီၢ်တၢ်စံးပာ်, လဲၤတၢ်လၢတၢ်နာ်, လဲၤတၢ်လၢတၢ်ဒိကနၣ်, မၤသီၣ်သုကလုၢ်တဂ့ၤ, ဒိကနၣ်ဝဲဒၣ်, လဲၤတၢ်လၢ စည်းကမ်းတကျ discipline, အဝဲသ့ၣ်ဘၣ်လဲၤလၢအဂ့ၢ်အဝီဒၣ်ဝဲ, လဲၤဝဲဒီးတဝီဘၣ်တဝီ, discipline အိၣ်, ပှၤအံၣ်စရ့လးဖိအတၢ်ပိာ်ထီၣ် discipline န့ၣ် လီၤမၢ်လိာ်ယၤ, ယကွၢ်က့ၤလၢလံာ်စီဆှံအလီၢ်လံၤ လၢအသီ, ဖဲလၢယ့ၣ်ၡူးကဒုအီၤ ပှၤဂီၢ်မုၢ် လၢကိးယဲၢ်ဖျၢၣ်ညၣ်ခံဘ့ၣ်, မၤလိာ်ဝဲဒၣ်အပျဲၢ်အဘီၣ် ဒ်သိးကမၢပှၤဂီၢ်မုၢ် ဆ့ၣ်နီၤလၢနီၣ်ဖီခိၣ်, ဒီးကဘၣ်ဝဲဒၣ်တဂ့ၤတဂ့ၤန့ၣ် ပှၤ 50 50 ဧါ, ဒ်န့ၣ်အသိးနီၤ. အဃိဒီးတၢ်ဝဲအံၤ တၢ်မၤလိလၢပဂီၢ်လီၤ. အခဲ အဝဲသ့ၣ်လၢစိၤဆၢကတီၢ်န့ၣ်လံၤလံၤန့ၣ် တၢ်မၤလိလၢ discipline, တၢ်သ့ဒိကနၣ်တၢ် obedience, unity တၢ်သးတဖျၢၣ်ဃီ အိၣ်ဝဲဒၣ်, ဒီးယွၤအလၤကပီၤအိၣ်ဖျါထီၣ်ဝဲဒၣ်, အဝဲသ့ၣ်မၤနၢၤတၢ်, လၢပစိၤဆၢကတီၢ်အခဲအံၤစ့ၢ်ကီး အံၣ်စရ့လးအတၢ်ဒုး ပတဲအါလီၤတအိၣ်လၢၤဘၣ်. ဖိသၣ်ဖိသၣ်အလီၢ်, သးစၢ်သးစၢ်အလီၢ်, သးပှၢ်ပှၤပိာ်မုၣ်ပိာ်ခွါဒ်အမူဒါအိၣ်ဝဲဒၣ်အသိး, တၢ်ကိးထီၣ်အီၤန့ၣ် discipline ဝဲဒၣ်, အဝဲသ့ၣ်တဖၣ် တၢ်စံးဝဲဒၣ်လၢ အဝဲသ့ၣ်ကလဲၤထီၣ်ဒုးတၢ်ဖဲ Six Day Wars န့ၣ် အဝဲသ့ၣ် ဘၣ်လဲၤအိၣ်လၢမဲာ်မုၢ်ခိၣ် အိၣ်ခူသူၣ်ဝဲဒၣ်, အိၣ်လၢ trench ညါအူန့ၣ်, နအိၣ်လၢ trench ညါအူ နတဘၣ်မၤသီၣ်နကလုၢ်, နတဘၣ်ထွါထီၣ်, နဘၣ်အိၣ်ကိးကဒံ, တၢ်လၢအဝဲသ့ၣ် လှုပ်ရှားမှု မ့ၢ် move ဝဲဒၣ်န့ၣ်, အဝဲအိၣ်ဒီးဂံၢ်ဒီးဘါဒီး move ဝဲဒၣ် လၢအဂီၢ်န့ၣ်ညီ, ဘၣ်အိၣ်ဂုာ်တခါတခါ အဝဲ ဒ်သိးပှၤဖိသၣ်ဒီး နမၢအိၣ်ဂုာ်, အိၣ်ဂုာ်တဝး ပဲာ်ပါယံလီၤ. ဘၣ်ဆၣ်ဘၣ်ဒိကနၣ်တၢ်, လၢဒိကနၣ်တၢ်ဒီး မၤနၢၤတၢ် တုၤလီၤလၢမုၢ်မဆါတနံၤညါလီၤ. ဒီးဖဲမ့ၢ်ကဝ့ၢ်ဖးဒိၣ်လၢ ယရံၤဃိန့ၣ် လီၤပှီၢ်ဝဲဒၣ်, ဘၣ်ဆၣ်ဒီးလၢဝ့ၢ်ဂဲၤဖိန့ၣ် အဝဲထံၣ်ဘၣ်လၢဝ့ၢ်ဆံးဆံးဖိ, ဘၣ်ဆၣ်ဒီးဖဲလၢအဝဲသ့ၣ်လဲၤထီၣ်ဒုးဝဲန့ၣ် ပှၤသံတဘျီဃီန့ၣ် 38 ဂၤ, အဝဲသ့ၣ်ဖုးဘၣ်သး, အဃိဒီးယဆိကမိၣ်လံာ်စီဆှံပူၤ တၢ်ကွဲးသးပှၤအံၣ်စရ့လးဖိအတၢ်မၤနၢၤဒုၣ်ဒါန့ၣ် ထဲပှၤသံ 38 ဂၤန့ၣ် အဝဲသ့ၣ်ဖုးဘၣ်သး, ဒီးဖဲန့ၣ် သ့ၣ်ညါဝဲဒၣ်လၢကစၢ်ယွၤတဘၣ်သးဘၣ်. အဃိဒီးအဝဲသ့ၣ်တၢ်ဒုးအဂၤန့ၣ် အပှၤတမ့ၢ်ကသံထဲန့ၣ်ဘၣ်ယၤ, တဘျီလီၤ မၤနၢၤဒုၣ်ဒါလၢအကလးလၢအကလီၢ် အဃိန့ၣ်န့ၣ် ပထံၣ်ဘၣ်လၢ ပှၤအံၣ်စရ့လးဖိလိၣ်ဘၣ်တၢ်ဒိကနၣ်တၢ်သးတီ, ဒီးလၢအဝဲသ့ၣ်အပှၤသ့ၣ်တဖၣ်သံဝဲဒၣ်ဒ်န့ၣ်န့ၣ် ဃိထံက့ၤဝဲဒၣ်ဒီးသံကွၢ်တၢ်လၢကစၢ်ယွၤန့ၣ် သ့ၣ်ညါဘၣ်က့ၤဝဲဒၣ်လၢ ပှၤတဂၤ ဝဲဒၣ်အမံၤ Achan, Achan လၢခိၣ်လာ်ကျိာ်, အဝဲဒၣ် လဲၤဟံးန့ၢ်ဘၣ် စ့ဘၤဘူလိၣ်တဘ့ၣ်ဒီး တၢ်လုၢ်ဒိၣ်ပှ့ၤဒိၣ်အဂၤသ့ၣ်တဖၣ်, ဒီးက့ၤပာ်ခူသူၣ်တၢ်လၢအဒဲညါပူၤ ခူၣ်လီၤတဂၤဝဲ. ဖဲန့ၣ်န့ၣ် အဝဲအတၢ်ဒဲးဘး ပှၤတဂၤအတၢ်ဒဲးဘး one for all လီၤ. One for all. အဝဲန့ၣ်န့ၣ် ထံၣ်ဘၣ်လၢ ပှၤအါဂၤတူၢ်ဘၣ်တၢ် လၢတၢ်ဒဲးဘးအံၤ, ပမ့ၢ်တဲပှၤအဂၤတဂၤလၢ one for all န့ၣ်မတၤလဲၣ်. စီၤအၤဒၣ်, one for all လီၤ. အဝဲအိၣ်ဖျါ, အဃိဒီးအဝဲ ပသုတကဲထီၣ်ဘၣ် တၢ်ဒဲးဘးအခိၣ်စၢၣ် လၢပဖိပလံၤပစၢၤသွဲၣ် တူၢ်ဘၣ်ထွဲတၢ်တဂ့ၤ. ပကမၤလိန့ၢ်တၢ်, အဝဲတၢ်မၤလိလၢပဂီၢ်. အဃိဒီး all for one န့ၣ် ဟဲက့ၤမနုၤလဲၣ်, ပှၤခဲလၢာ်လၢပှၤတဂၤအဂီၢ်. ဖဲမၢက Jubilee န့ၣ် အဝဲပှၤခဲလၢာ် လၢပှၤဖှီၣ်ဖိယာ်ဖိအဂီၢ် ပှၤတဂၤတဂၤအတၢ်လိၣ်သ့ၣ်တဖၣ်, အခဲအံၤပတၢ်အိၣ်ဖှိၣ် ပကဘၣ်ဆၢထၢၣ်လၢ ပှၤလၢအလိၣ်ဘၣ်တဂၤတဂၤ မ့ၢ်တၢ်ဒ်လဲၣ်ဒ်လဲၣ်, ဒီးအဝဲသ့ၣ်လိၣ်ဘၣ်တၢ်ဒ်လဲၣ်, နီၢ်ခိအတၢ်လိၣ်ဧါ, တၢ်အီၣ်တၢ်အီဧါ, အခဲ ဖဲအပူၤကွံာ်အနံၣ်ရၢန့ၣ် ပမၤတ့ၢ်တၢ်ဟ့ၣ်ခီဟ့ၣ်နီၤ တၢ်အီၣ်တၢ်အီလၢသဝီပူၤ အဘျီပူၤအါကစီဒီ, အခဲအံၤအဆၢယံၤ ပဆိကတီၢ်တဂၤ ကလိၣ်ဘၣ်တၢ်မနုၤလဲၣ်, all for one, one for all တၢ်ဝဲ, ပှၤတနီၤနီၤ ဘၣ်ဆူးဘၣ်ဆါ လၢတၢ်ကီတၢ်ခဲန့ၣ် တၢ်ကီတၢ်ခဲဒိၣ်နးမး တုၤဒၣ်လဲာ်ဒ့ၣ်ထီၣ်ကမၣ်ထီၣ်, တၢ်သ့ၣ်တဖၣ်အံၤစ့ၢ်ကီးအလီၢ်အိၣ်လၢပကဘၣ်စိာ်မဲာ်စိာ်နါ, အဝဲအံၤစ့ၢ်ကီး ပကဟ့ၣ်ဆ့ၣ်ညါလၢ တအိၣ်ထဲအဝဲတဂၤဘၣ်, အဝဲ ပကဟ့ၣ်အီၤထဲအဝဲတဂၤန့ၣ် ဘၣ်ကကြၢးဧါ, တၢ်သံကွၢ်ရဲအိၣ် ပဘၣ်ခံကွၢ်စီကွၢ်အဖဲဖဲလီၤ. ဒ်သိးဘၣ်တဲဘဲၣ်ဂၤထီၣ်ထီၣ်ညၣ်ထီၣ်ထီၣ် ပကဘၣ်ထီၣ်ဒီးကွၢ်က့ၤ ဘၣ်ဆၣ်ဒီး all for one အခဲအံၤန့ၣ် all for one ဖဲလဲၣ်, လၢပှၤဂီၢ်မုၢ်မၤသကိးတၢ်, ဖဲလၢအလဲၤတရံး ယရံၡကိၣ်, ဖဲလၢအလဲၤဒုးတၢ်တတီၤဘၣ်တတီၤ, ဝဲ all for one စ့ၢ်ကီးလီၤ. ဖဲလၢစီၤဒၤဝံး အသးပှၢ်အကတီၢ်, အသးပှၢ်အကတီၢ်န့ၣ် အဝဲ ကွၢ်ဆၢၣ်မဲာ်ဘၣ်ဒီးဒုၣ်ဒါဒီး ထီၣ်ဒုးတၢ်လၢအနီၢ်ကစၢ်, ဒ်စိကမီၤလီၤသးလၢအသးစၢ်အဂံၢ်ဘါအိၣ်ဒံးအီၤ, လဲၤထီၣ်ဒုးဝဲဒီးတထူၣ်ကလာ် ဒုၣ်ဒါကဝီၤဃာ်အီၤန့ၣ်, ဒုၣ်ဒါကဝီၤဃာ်အီၤန့ၣ် စီၤပၤဖးဒိၣ်တဂၤ, ဒုၣ်ဒါကဝီၤဃာ်အီၤန့ၣ်တဝီ, ဖဲန့ၣ်အသုးခိၣ်ဖးဒိၣ်ရၢ ဘၣ်နုာ်လီၤလၢအ့ၣ်ဒၣ်အါဒဲးတဝီ, ဒီးအသုးမုၢ်သံၣ်ဘိရၢ နုာ်လီၤဂုၤက့ၤအစီၤပၤ, စးထီၣ်ဖဲန့ၣ်န့ၣ် အထံဖိကီၢ်ဖိ တဟ့ၣ်လၢတၢ်ခွဲးတၢ်ယာ်လၢစီၤပၤကထီၣ်ဒုးတၢ်လၢၤ, စီၤပၤဧၢ, နမ့ၢ်ထီၣ်ဒုးတၢ်ဒီးနမ့ၢ်သံဘၣ်ဖုးလၢ ဒုၣ်ဒါအစုပူၤန့ၣ်, ပပှၤကလုာ်ပထံပကီၢ် တၢ်ကခံးလီၤန့ၢ်ပှၤ, ပကဘၣ်တၢ်ဒုၣ်ဒွဲၣ်ပှၤ, အဝဲ အဃိဒီးတဘၣ်မၤလၢၤတဂ့ၤ, စးထီၣ်ဖဲန့ၣ် ထံဖိကီၢ်ဖိတမၢစီၤပၤလဲၤဒုးတၢ်လၢၤ, all for one, ပထဲအံၤပနၢ်ပၢၢ်န့ၣ်လီၤ. အဝဲအဃိဒီး ပကအိၣ်တၢ်အိၣ်မူလၢ ဟီၣ်ခိၣ်ချၢဒ်ပှၤတကလုာ်အသိး လၢပတၢ်နုာ်လီၤဆူနံၣ်သီလါသီ အတၢ်အိၣ်မူအံၤ ကလဲၤတၢ် ဒူဒူမၤဃူဃူလၢ ပတၢ်အိၣ်မူပူၤလၢတၢ်သးဒူစ့ၢ်ကီးတက့ၢ်. အဃိဒီးဖဲ တၢ်လၢအလိၣ်ဘၣ်လၢပှၤန့ၣ် ပမ့ၢ်ကတဲတ့ၢ်လံ တၢ်ဃူတၢ်ဖိး, တၢ်ဒိကနၣ်, ဒီး discipline အဝဲအသိး လိၣ်ဘၣ်တၢ်အဲၣ်, ပကဘၣ်အဲၣ်လိာ်ကွံလိာ်ပသး, တၢ်အဲၣ်တၢ်ကွံမ့ၢ်တအိၣ်န့ၣ် ပမၤမနုၤမးတသ့ဘၣ်. ပကဘၣ်ဃူလိာ်ဖိးလိာ်ပသး, ပမ့ၢ်ကတဲတ့ၢ်လံ ပပှၤကညီ တနါစိအ့ၣ်လိာ်သး, မ့ၢ်အ့ၣ်လိာ်သးတကိးလၢသးန့ၣ် သုတမ့ၢ်တဂ့ၤ. ခဲအံၤ ပနခီလီၤနံၣ်သီလါသီ ယဟဲစိာ် ယဆၢတဂၤမတၤအတၢ်ကမၣ်လဲၣ်. ပှၤဝဲ မၤယၤတလိၤဝဲ ကတိၤယၤဆါမးလီၤ. ပှၤဝဲ နဆၢဃာ်မတၤအတၢ်ကမၣ်လဲၣ်, ယဆၢဃာ်မတၤကမၣ်, သုတအိၣ်လၢၤတဂ့ၤ. ပကပျၢ်လိာ်ပသး, ဒီးအိၣ်ဃူအိၣ်ဖိးလိာ်ပသး လၢတၢ်နာ် ဒီးလၢတၢ်သးဒူစ့ၢ်ကီးန့ၣ်တက့ၢ်. ပတၢ်နုာ်လီၤဆူကီၢ်တၢ်စံးပာ် အလီၢ်လၢ ပကပာ်စီဆှံပသးစ့ၢ်ကီးလီၤ. အခဲအံၤ လံာ်စီဆှံလၢပမၤလိ စးထီၣ်ဖဲ Monday ဧါ, အဝဲဖျါလၢပနုာ်လီၤ တၢ်ကတဲာ်ကတီၤသးလၢ နံၣ်သီလါသီ ပတၢ်နုာ်လီၤအဃိန့ၣ်န့ၣ် ပမၤလိသကိး တၢ်ပာ်စီဆှံသး တၢ်ဂ့ၢ်တၢ်ကျိၤသ့ၣ်တဖၣ် မ့ၢ်အခြေခံလၢ မုၢ်နံၤသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. အဃိဒီး စီၤယိၤၡူတဲဘၣ်ပှၤဂီၢ်မုၢ်, မၤစီဆှံလီၤသုတၢ်တက့ၢ်. အဂ့ၢ်ဒ်အံၤ, ခဲဂီၤခိၣ် ယွၤကမၤတၢ်လီၤလးလၢသုဂီၢ်လီၤ. အဝဲ ဒ်န့ၣ်အသိးလီၤ. တၢ်ပာ်စီဆှံသးလၢတၢ်နုာ်လီၤဆူနံၣ်သီလါသီ, တၢ်ပာ်စီဆှံသးလၢတၢ်နုာ်လီၤဆူကီၢ်တၢ်စံးပာ် အဃိန့ၣ်န့ၣ် ဖဲလၢပကွၢ်က့ၤ နၤဒီးယၤ ပ တတဲလၢကရင်လီၤ, ပတတဲ Karen လီၤ, ပတဲလၢ နၤဒီးယၤ ယွၤအပှၤတကလုာ် လၢသူၣ်ဝံၣ်သးကျိၤ, 1 ပ့းတရူးအဆၢဒိၣ် 2 အဆၢဖိ 9, 10 န့ၣ် ပာ်ဖျါတၢ်, သုဝဲသ့ၣ်အံၤ သုမ့ၢ်တၢ်အစၢၤအသွဲၣ်လၢ အဘၣ်တၢ်ဃုထၢအီၤ တၢ်အစၢၤအသွဲၣ်, မတၤအစၢၤအသွဲၣ်လဲၣ်, ကစၢ်ယွၤအစၢၤအသွဲၣ်. အဃိဒီး ပတဲလၢ ပမ့ၢ်ယွၤအဒူၣ်ဖိထၢဖိ, ပမ့ၢ်အိၣ်လၢသန်းခေါင်စာရင်းဖဲလဲၣ်, ကစၢ်ယွၤအသန်းခေါင်စာရင်း, ပမ့ၢ်အိၣ်လၢ မှတ်ပုံတင်ဖဲလဲၣ်, နိုင်ငံသား, ကစၢ်ယွၤအနိုင်ငံသား. အဃိဒီး တၢ်သ့ၣ်တဖၣ်အံၤ ပကဘၣ်သ့ၣ်ညါ ပှၤလုၢ်တၢ်အဒိၣ်စီၤပၤ မ့ၢ်ပှၤလၢအအိၣ်လၢ န့ၢ်ဘၣ်တၢ်ခွဲးတၢ်ယာ် priesthood of all believers, ပှၤစူၢ်က့ၤနာ်က့ၤတၢ်ကိးဂၤဒဲးအတၢ်မ့ၢ် ပှၤလုၢ်တၢ်အဒိၣ်လၢ ကဲထီၣ်ပှၤလၢအဆှၢပှၤဂီၢ်မုၢ်ဆူကစၢ်ယွၤအအိၣ်, ဒီးဒုးသ့ၣ်ညါပှၤဂီၢ်မုၢ်လၢကစၢ်ယွၤအတၢ်ဘၣ်တၢ်, ကစၢ်ယွၤအဂ့ၢ်ကျိၤစ့ၢ်ကီး. အဃိဒီး ပှၤလၢ ပှၤလုၢ်တၢ်အဒိၣ်စီၤပၤ တမ့ၢ်ထဲလၢပှၤလုၢ်တၢ်အဒိၣ်ဒီး ဆှၢပှၤဂီၢ်မုၢ်ဒ်န့ၣ်ဘၣ်, လၢစီၤပၤလၢအပၢတၢ်လၢတၢ်တီတၢ်လိၤ လၢတၢ်ဘၣ်ယွၤအသး တၢ်စီတၢ်ဆှံအပူၤစ့ၢ်ကီးန့ၣ်လီၤ. ပှၤစီဆှံတကလုာ်, ပမ့ၢ် saints, one time we were sinners, but now we are saints. တဆၢတကတီၢ်န့ၣ် ပမ့ၢ်တ့ၢ်ပှၤတၢ်ဒဲးဘးဖိ, ဘၣ်ဆၣ်အခဲအံၤပမ့ၢ်ပှၤစီဆှံသ့ၣ်တဖၣ်လံ. ခီဖျိလၢယ့ၣ်ၡူးခရံာ် သ့စီပှၤ ပှ့ၤက့ၤပှၤလၢအသွံၣ်စီဆှံဒၣ်ဝဲ, ပှၤဂီၢ်မုၢ်လၢတၢ်ပှ့ၤက့ၤအီၤ, ဒ်သိးသုကလီၣ်ဖျါထီၣ်ပှၤလၢအကိးန့ၢ်သု လၢတၢ်ခံးဆူတၢ်ကပီၤ လီၤလးအပူၤတဂၤ အတၢ်ဂ့ၤတၢ်ဝါန့ၣ်လီၤ. ပကဘၣ်ကဲထီၣ်ပှၤအုၣ်သး, ခဲအံၤ ပသးဝံၣ်သကိးတၢ်သးဝံၣ်တဘျီဘၣ်တဘျီ, ပှၤဂၤကထံၣ်ခရံာ်လၢပပူၤ, အဝဲ ခရံာ်အလၤကပီၤကအိၣ်ဝဲဒၣ်လၢပပူၤစ့ၢ်ကီး, ပကဘၣ်ပာ်စီဆှံသပှၢ်ပှၢ်လီၤ. အဝဲ ပဘၣ်တၢ်ဆှၢပှၤလၢတၢ်ခံး, ပအိၣ်မူတ့ၢ်လၢတၢ်ခံး တၢ်လ့ပစီ တၢ်ဒဲးဘးအပူၤ, ပလီၢ်ဘျၢ, တၢ်မုၢ်လၢ်တအိၣ်ဘၣ်. ဘၣ်ဆၣ်ဒီးကစၢ်ယွၤအဘျုးအဖှိၣ်ဒၣ်ဝဲ, ဒီးအတၢ်အဲၣ်ဒၣ်ဝဲန့ၣ် ပှ့ၤက့ၤပှၤဒီး ပကဲထီၣ်က့ၤပှၤစီဆှံတကလုာ်လီၤလီၤဆီဆီ လၢကအုၣ်အသး လၢကစၢ်ယွၤအတၢ်ဂ့ၤတၢ်ဝါလီၤလး လၢကဖျါထီၣ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. လၢထံလၢမူခိၣ်န့ၣ် သုတမ့ၢ်ဘၣ်ပှၤတကလုာ်ဘၣ်. မ့မ့ၢ်ခဲကနံၣ်အံၤ သုမ့ၢ်ယွၤအပှၤတကလုာ်လီၤ. ပတဘၣ်တၢ်သ့ၣ်ညါပှၤဘၣ်. ပအိၣ်ဒၣ်လၢမံခိၣ်သိၣ်လး ဒ်ထိၣ်မံၤဆီမံၤဖိသ့ၣ်တဖၣ် အိၣ်လၢတၢ်ပျံၤတၢ်ဖုးအပူၤလီၤ. အခဲအံၤလဲၣ်, ပအိၣ်လၢတၢ်ပျံၤတၢ်ဖုးယိာ် ဘၣ်ဆၣ်ဒီး ပဘၣ်တၢ်သ့ၣ်ညါပှၤ ခီဖျိလၢ ဖဲလၢအပူၤကွံာ် ကညီနံၣ်ထီၣ်သီန့ၣ်တဲ ပမ့ၢ်မုၢ်ထီၣ်အဆၣ်တဖၣ်, မုၢ်ထီၣ်အဆၣ်လၢစိၤဆၢကတီၢ်, အခဲအံၤ ပတၢ်မၤတၢ်သးခုကစီၣ် အပတီၢ်အိၣ်ထဲလဲၣ်, ဂဲၤလိာ်ဒံးထဲလဲၣ်, အလီၢ်လၢပကကဲထီၣ်တၢ်ကပီၤ ပဒူသဝီခဲအံၤ ပှၤအါထီၣ်အါမးလီၤ. ပှၤအါထီၣ်အါမးအံၤ ပှၤအိၣ်အကလုာ်ကလုာ် ဒီးပှၤအိၣ်ဒီးသကဲးပဝးလုၢ်လၢ်အကလုာ်ကလုာ် တၢ်ဘူၣ်တၢ်ဘါအကလုာ်ကလုာ်လီၤ. လၢအဝဲသ့ၣ်အမဲာ်ညါန့ၣ် ပကအိၣ်ဆၢထၢၣ်ဂၢၢ်ကျၢၤဒ်ယွၤအပှၤတကလုာ်အသိး လီၤဆီစ့ၢ်ကီးလၢပတၢ်ပာ်မဲာ်ပာ်နါ တၢ်ရ့တံၤရ့သကိး လၢလုၢ်လၢ်သကဲးပဝး တၢ်သ့ၣ်တဖၣ်လီၤဆီကစီဒီဧါ, ပဘၣ်ပာ်စီဆှံပသးလီၤ. ပနုာ်လီၤဆူနံၣ်သီလါသီ, ပကနုာ်လီၤစ့ၢ်ကီးဆူ ကီၢ်တၢ်စံးပာ် တယံာ်ဘၣ်, ကီၢ်တၢ်စံးပာ်လၢပဂီၢ်အံၤ တၢ်ဘၣ်ဆိကမိၣ်အိၣ်ဖးယံာ်တဂ့ၤ, အိၣ်ဘူးဘူးတံၢ်တံၢ်လီၤ. လိၣ်ဒၣ်ထဲလၢ ပကခီလီၤလၢ visa လီၤ. Visa တုၤအလီၢ်အံၤဒၣ်န့ၣ် ပကလဲၤဘၣ်လီၤ. အဝဲ အဃိဒီး ပကဘၣ်ပာ်ပသး လၢထံလၢမူခိၣ်န့ၣ် သုတဒိးဘၣ်တၢ်သးကညီၤဘၣ်. မ့မ့ၢ်ခဲကနံၣ်အံၤ သုဒိးဘၣ်တၢ်သးကညီၤလီၤ. တၢ်လၢတၢ်သးကညီၤန့ၣ် ယကွၢ်လၢလံာ်ယၤကိာ်အပူၤန့ၣ် ပာ်ဒိၣ်အသးလၢတၢ်စံၣ်ညီၣ်အဖီခိၣ်ဒီး မ့မ့ၢ်လၢတၢ်တီတၢ်လိၤတၢ်စံၣ်ညီၣ် တၢ်သိၣ်တၢ်သီန့ၣ် ကဘၣ်တၢ်စံၣ်ညီၣ်သပှၢ်ကတၢၢ်လီၤ. ဘၣ်ဆၣ်လၢတၢ်သးကညီၤအိၣ်လၢတၢ်စံၣ်ညီၣ်အဖီခိၣ်အဃိဒီး တစံၣ်ညီၣ်လၢၤဘၣ် လၢတၢ်နာ်အီၤတူၢ်လိာ်အဝဲအတၢ်မၤန့ၢ်တၢ်လၢပဂီၢ်အဃိဒီး အဝဲပဒိးန့ၢ်ဘၣ်တၢ်သးကညီၤ, ပဒိးန့ၢ်ဘၣ်တၢ်ပျၢ်တၢ်ဒဲးဘး, ဒီးအဝဲစ့ၢ်ကီး ပဒိးန့ၢ်ဘၣ်က့ၤဖိလီၤ လၢကစၢ်ယွၤကတဲာ်ကတီၤလၢပဂီၢ်န့ၣ်လီၤ. ပဝဲပှၤကညီတကလုာ်အံၤ ဒ်ပပှၤကလုာ်အသိးန့ၣ်န့ၣ် ပဘၣ်တၢ်ဃုထၢပှၤလီၤလီၤဆီဆီ စ့ၢ်ကီးန့ၣ်လီၤ. အဃိဒီးဖဲအံၤ ဖဲလၢပကွၢ်က့ၤ လၢတၢ်ဂ့ၢ်သ့ၣ်တဖၣ်အံၤအပူၤန့ၣ်န့ၣ် ပမ့ၢ်က့ၤပာ်ဖျါ ကဘၣ်အိၣ်ဒီးတၢ်ဃူတၢ်ဖိး တၢ်မၤသကိးတၢ် တၢ်သူၣ်ဒူသးဒူ တၢ်နာ် ဒီးဒ်န့ၣ်အသိး တၢ်သူၣ်တီသးတီ ဒီးတၢ် စည်းကမ်း discipline တၢ်သိၣ်တၢ်သီ တၢ်သိၣ်တၢ်ဘျၢ ဒ်န့ၣ်အသိး ပဘၣ်အိၣ်ဒံးဒီး စ့ၢ်ကီးဒီးတၢ်အဲၣ်ပှၤကလုာ် တၢ်အဲၣ်ပှၤကလုာ်အိၣ်ကစီဒီဘၣ်. ပမ့ၢ်တဲလၢ သုတကတိၤပှၤကညီကျိာ် သုကတိၤကျိာ်အဂၤ သုတအဲၣ်သုပှၤကလုာ် မတၤခီၣ်တန့ၢ် ခီၣ်တန့ၢ်ဝဲ တကဲဝဲ အဝဲသ့ၣ် ဘၣ်ဆၣ်ဒီး ပမ့ၢ်အဲၣ်ပှၤကလုာ်န့ၣ် ပဘၣ်မၤမနုၤလဲၣ်. ပဘၣ်သ့ၣ်ညါလီၤက့ၤပမူဒါ ပမ့ၢ်တလၢတပှဲၤဒ်န့ၣ် ဘၣ်ဂဲၤလိာ်ဒ်လဲၣ်. ဖဲလၢတၢ်ဆၢကတီၢ်တၢ်ခွဲးတၢ်ယာ် ပဘၣ်ဂဲၤလိာ်မၤစၢၤက့ၤ ပဖိပလံၤ တၢ်အဲၣ်ပှၤကလုာ်န့ၣ် ပထံၣ်ဘၣ်လၢ စီၤမိၤၡ့ ဖဲမ့ၢ်က့ၤတဲတ့ၢ်လံ အဝဲဒၣ်လၢလံာ်ဧ့ၤဘြံၤအပူၤစ့ၢ်ကီးပာ်ဖျါဝဲဒၣ် လၢအတၢ်အဲၣ်ဘၣ်အပှၤကလုာ်အဃိဒီး တၢ်လၢနီၢ်ပူၤအစိန် စည်းစိမ် တၢ်ရၢန့ၣ်ညိကွံာ်အခဲလၢာ် အိၣ်တူၢ်ဃုာ်တၢ်ဒီးအပှၤဂီၢ်မုၢ်လၢ တၢ်ဖှီၣ်တၢ်နးအပူၤဒီး လဲၤတၢ်လၢပှၢ်လၢ်ကျါ ပဲာ်ပၢလီၤ. အဝဲဒၣ်အတၢ်အဲၣ်ပှၤကလုာ် လၢ စီၤနဃ့မယၤ ဖဲလၢအနၢ်ဟူအထံအကီၢ် အခူအဝ့ၢ် အတၢ်လုၢ်ဟံၣ် အပဒိၣ်ပပှၢ် အပှၤကလုာ် တူၢ်ဘၣ်တၢ်န့ၣ် အဝဲ အမဲာ်လီၤသပှၢ်လီၤ. နံၣ်တကဲ နံၣ်ကမှံတကဲ စီၤပၤရ့မံၤဘၣ်သး ဒ်န့ၣ်အသိး အဃိဒီးမ့ၢ်တၢ်လၢပဂ့ၤ ပာ်သူၣ်ပာ်သးလၢတၢ်ဂ့ၢ်တမံၤအံၤ အဝဲဒၣ်လၢအတၢ်အဲၣ်ပှၤကလုာ်အဃိဒီးအိၣ်ဖျါ ပာ်ခူသူၣ်ဝဲတန့ၢ် လီဝဲတသ့ တုၤဒၣ်လဲာ်စီၤပၤသ့ၣ်ညါဒီး ဖဲန့ၣ်န့ၣ် အတၢ်အဲၣ်ပှၤကလုာ်အံၤ ကဲဘျုးကဲဖှိၣ်က့ၤလၢအပှၤကလုာ်အဂီၢ် ဟဲက့ၤတုၤဆူအထံအကီၢ်အပူၤန့ၣ်န့ၣ် ပမ့ၢ်က့ၤတဲတၢ်ဝံသးစူၤဘၣ်ယၤ လံာ်စီဆှံတဲဒၣ်ဒ်န့ၣ်လီၤ. ပှၤလၢတကတိၤတၢ်လၢပှၤကညီကျိာ် sorry ယူဒၤကျိာ်လၢလၢပှဲၤပှဲၤလၢ ကတိၤလၢ ဃါဃုာ်အသး ဝဲပှၤကညီလၢကီၢ်လါအံၤအပူၤ ပကတိၤတၢ်ဃါဃုာ်အသးဒီး ပယီၤတၢ်ကတိၤ မ့မ့ၢ်လၢယိၤကီၢ် အဝဲသ့ၣ်ကတိၤပှၤကညီကျိာ် ဃါဃုာ်အသးဒီးယိၤတၢ်ကတိၤ တၢ်ဝဲ မ့မ့ၢ်စီၤနဃ့မယၤ ဟဲက့ၤဒီးထံၣ်ဘၣ်ဝဲဒၣ်လၢ တၢ်သ့ၣ်တဖၣ်န့ၣ်အပူၤန့ၣ်န့ၣ် အဝဲမၤကဆှီထီၣ်ဝဲကယီကယီ အဃိဒီးအဝဲစ့ၢ်ကီး ပမ့ၢ်ဂဲၤလိာ် ပလိၣ်ဒၣ်ပသးကအိၣ် ဒီးပကဟ့ၣ်လီၤပသးလီၤ. ပမ့ၢ်ဂဲၤလိာ်န့ၣ် ကကဲထီၣ်သပှၢ်ကတၢၢ်စ့ၢ်ကီးလီၤ. ပှၤလၢအဲၣ်ပှၤကလုာ်ဒ်န့ၣ် အိၣ်ဝဲဒၣ်ဒ် စီၤဒၤနံးယ့လး အိၣ်လၢပှၤထံပှၤကီၢ်ဒီး အဝဲစ့ၢ်ကီးဘါထုကဖၣ်တၢ်လၢအခူအဝ့ၢ်အဂီၢ်လီၤ. ဒ်ဒၤနံးယ့လးအဆၢဒိၣ် 9 န့ၣ် အဝဲတၢ်ထုကဖၣ် ပာ်ဖျါဝဲသုတဖး ဒၤနံးယ့လး 9 ဒီတံၢ်ညါ ပပဒိၣ်ပပှၢ် ပစီၤလိၤစီၤပၤ ပခူပဝ့ၢ်ကဲထီၣ်တၢ်ဒုၣ်ဒွဲၣ်အဂီၢ် ဘၣ်တၢ်ဒုၣ်ဒွဲၣ်ပှၤ တၢ်ဝဲန့ၣ်တူၢ်ဝဲတပှဲၤဘၣ် ဘါထုကဖၣ်တၢ်. အဃိဒီး အဆၢဖိ 23 န့ၣ် ယရူးထီၣ်ကိးနံၤဒဲး နဘၣ်တၢ်အဲၣ်နၤဒိၣ်မးလီၤ. အဝဲ ဘၣ်တၢ်အဲၣ်အီၤလၢကစၢ်ယွၤ လီၤလီၤဆီဆီ, ဒီးနၤဒီးယၤပဘၣ်တၢ်အဲၣ်ပှၤ လီၤလီၤဆီဆီစ့ၢ်ကီးလီၤ. ပှၤလၢအဲၣ်ပှၤကလုာ်အဂၤအိၣ်ဒံး အဂၤတဂၤအပိာ်မုၣ် သုကသ့ၣ်နီၣ်ဧါ, နီၢ်အ့စတၢ်, နီၢ်အ့စတၢ် ဟ့ၣ်တၢ်လၢအပှၤကလုာ်အဂီၢ် ကဘၣ်တူၢ်သံအသး အိၣ်ကတဲာ်ကတီၤသး, အဃိဒီးမ့ၢ်ဘၣ်သံဒီးယကသံလီၤ, လၢယပှၤကလုာ်အဂီၢ်. နီၢ်အ့စတၢ် တသးပ့ၤနီၣ်ပှၤကလုာ်ဘၣ်. အဝဲဒၣ်လဲၤကဲဘၣ်နီၢ်ပၤမုၣ်လီၤ. ယမ့ၢ်ပူၤဖျဲးတီတအိၣ်, ယမ့ၢ်ပူၤဖျဲးဒီးဝံၤလီၤ, တမ့ၢ်ဒ်န့ၣ်ဘၣ်. အဝဲဒၣ် အတၢ်ဟ့ၣ်လီၤတၢ်လၢပှၤကလုာ်အဂီၢ် အိၣ်ဒံးအါမး, ပိာ်မုၣ်အဂၤသ့ၣ်တဖၣ်ဒ်နီၢ်ဒဘိရၤ ဒီးနီၢ်မ့ရံယၤသ့ၣ်တဖၣ်, အဝဲသ့ၣ်တဖၣ်အတၢ်အဲၣ်ပှၤကလုာ်ဒီး ဂဲၤလိာ်ဝဲဒၣ် ပယ့ၢ်စ့ၢ်ကီး, အဃိဒီးဒ်ပှၤတကလုာ်အသိးန့ၣ် ပကဘၣ်အဲၣ်ပပှၤကလုာ်, ပဘၣ်အဲၣ်လိာ်ကွံလိာ်ပသး, ပဘၣ်ဃူလိာ်ဖိးလိာ်ပသး, ပဘၣ်အိၣ်ဒီးတၢ်သးဒူပှၤကညီတကလုာ်အံၤ, ပှၤထုတဂၤတၢ်ကတိၤလၢ timid လၢပှၤကွဲးပှၤကညီအထူထံၣ် timid, ယတကဲ ယတၢ်တမုာ်, ဘၣ်ဆၣ်ဒီး ဖျါမၤသးဒ်န့ၣ် ယနီၢ်ကစၢ်ဒ်န့ၣ်လီၤ. ယပျံၤတၢ်, ယတသ့တိဝဲ, မ်ဒၣ်ကစၢ်ယွၤဃုထၢပာ်ထီၣ်ယၤ အပတီၢ်က့ၤအဃိ ယဆၢထၢၣ်လၢသုမဲာ်ညါ, မ့မ့ၢ်လၢညါအသိးန့ၣ် ယကအိၣ်ဒၣ်လၢ ကၠီၤလီၤ. ယတဲပူသုသုကသ့ၣ်နီၣ်ဧါ, ဖဲလၢယမၤတ့ၢ်တၢ်လၢ ပဒိၣ်အတၢ်မၤအခါ ယဟဲက့ၤဘၣ်လၢခရံာ်အိၣ်ဖျဲၣ် ဖးပိာ်မုၣ်အတၢ်ဘါ လၢသရိာ်လီၢ်လံ, ယဟဲက့ၤကွၢ် ခွါယသးဝံၣ်တၢ်, ယလဲၤဆ့ၣ်နီၤလၢ ယၤပူၤလၢဒီး ယအီကံဖိဒီး အီကံအလၢဖိန့ၣ် လီၢ်လံၤညၣ်ဖျ့ဖိလီၤ. ယတိဝဲတၢ်သ့ဘူး, သကိးရဲထံၣ်လီၤဒုဒီး ကိးယၤကစီဒီ, ဒ်န့ၣ် timid ပတၢ်သူၣ်တၢ်ပျံၤတၢ် မဲာ်ဆှးသ့, အိၣ်လၢကၠိဒ်န့ၣ်လီၤ, college ကၠိဒ်န့ၣ်လီၤ. ဘၣ်ဆၣ်ဒီး သုတမ့ၢ်ဒ်န့ၣ်လၢၤတဂ့ၤ. အဆၢကတီၢ်ဘၣ်လံ, ဒီးပကဆၢထၢၣ်သကိး, ဒီးပကဂဲၤလိာ်သကိးလၢ ကစၢ်ယွၤအလၤကပီၤအဂီၢ်ဒီး ပပှၤဂီၢ်မုၢ်အတၢ်ဘၣ်ဆိၣ်ဂ့ၤအဂီၢ်, လၢနံၣ်သီလါသီဒီး တၢ်နုာ်လီၤဆူ ကီၢ်တၢ်စံးပာ်လၢ အိၣ်ဝဲဒၣ်အပတီၢ်လၢတၢ်ဆၢကတီၢ် နံၣ်သီလါသီ, ဒီးသုတမ့ၢ်လၢ တၢ်အိၣ်မူဒ်သိးမ်ကသရၣ်မုၣ်တဲဒၣ်, ပဘၣ်တၢ်ဟ့ၣ်ပှၤသးအသီ, ပဘၣ်တၢ်ပနုာ်ပှၤသးအညၣ်အံၤ, သုတမ့ၢ်ထဲလၢတသီဒီးတလါဒီးတနွံ ဒ်န့ၣ်အသိးတဂ့ၤ, ဒီနံၣ်ညါ သးသမူဒီကစတီၢ်ညါ, အဃိဒီးတနံၤညါအံၤ လၢပနုာ်လီၤဆူနံၣ်သီလါသီအံၤ ယသးအိၣ် ဟ့ၣ်ခီသုတၢ်သးဝံၣ်တယုၢ် လၢယထံၣ်ဒီးလၢ line ဖီခိၣ်လီၤ. တၢ်သးဝံၣ်အမံၤန့ၣ် Another Year is Dawning နံၣ်ဟဲကဒီးတနံၣ်လၢ dawn, dawn ဆိုတာ နံနက် အာရုဏ်ဦး, ပနုာ်လီၤဆူနံၣ်သီလါသီ အအာရုဏ်ဦးအပူၤလံ. ပကကွၢ်ကနၣ်သကိးနီၤ. ကွၢ်အဖျၢၣ်, ကွၢ်အဖျၢၣ်နီၤ, ကနၣ်အယံၤဒီးကွၢ်အဖျၢၣ်. Another year is dawning, dear Father, let it be. In working or in waiting, another year with Thee. ကလဲၤတၢ်ဒီးကစၢ်ယွၤလီၤ. Another year of progress. နံၣ်လၢကလဲၤထီၣ်လဲၤထီ, ဂုၤထီၣ်ပသီထီၣ်, နံၣ်လၢကပှဲၤဒီးတၢ်စံးထီၣ်ပတြၢၤ, နံၣ်လၢကအုၣ်အသး, ကစၢ်အတၢ်အိၣ်ဒီးပှၤလၢကိးနံၤဒဲး, နံၣ်အသီတနံၣ်လၢပှဲၤဒီးတၢ်သးကညီၤ, တၢ်သးတီဒီးတၢ်ဘျုးတၢ်ဖှိၣ်, တၢ်သူၣ်ခုသးခု, လၢကစၢ်ယွၤအမဲာ်အတၢ်ကပီၤအပူၤ, တၢ်သန့ၤထီၣ်သး လၢကစၢ်ယွၤအတၢ်အဲၣ်သးသညီအတၢ်နါပှၢ်အပူၤ, လၢတၢ်နာ်န့ၢ်တၢ်, လၢတၢ်ကသူဒုဒီးတၢ်သးဖှံ, တၢ်သူၣ်ခုသးခုအတၢ်အိၣ်ဝံၤ, လၢတၢ်မၤယွၤအတၢ်မၤ, သူၣ်အသးလၢကစၢ်ယွၤအတၢ်အဲၣ်အဂ့ၢ်အကျိၤ, ကမၤလိန့ၢ်တၢ် training လၢတၢ်အိၣ်မူကစီဆှံအါထီၣ်လၢတၢ်အိၣ်မူအပူၤ, လၢဒိးဘၣ်တၢ်နဲၣ်အီၤကျဲ, လၢကစၢ်အစုလၢကပူၤလုၢ်လၢဆှၢပှၤ, ကလဲၤတၢ်ဒီး ကစၢ်ဆူကီၢ်တၢ်စံးပာ်ကီၢ်ကနၤအပူၤ, လၢတၢ်ဂုၤထီၣ်ပသီထီၣ်, တၢ်စံးထီၣ်ပတြၢၤ, မ့ၢ်ကအခိၣ်တဆဲးက့ၤ Thy presence all the day. Another year of mercies, of faithfulness and grace. Another year of gladness in the shining of thy face. Another year of leaning upon thy loving breast. Another year of trusting a quiet happy rest. Another year of ကမၤယွၤတၢ် service, of witness for thy သူၣ်အသးလၢယွၤအတၢ်အဲၣ်, Another year မၤလိန့ၢ်တၢ်, of training for holier တၢ်အိၣ်မူလၢစီဆှံ အါထီၣ်အါထီၣ်, တၢ်ဘျုးဒိၣ်မးလီၤ.